ဘၣ်က့ၤကစၢ်ယွၤလၢတနံၤမ့ၢ်နီၤ, ခဲအံၤယအဲၣ်ဒိးတဲဝဲတၢ်အဲၣ်မ့ၢ်နီၤ, တၢ်အဲၣ်ဒီပုၢ်ဝဲၢ်သ့ၣ်ဧၢနီၤ, အခဲအံၤနကနၣ်သုကနၢ်ဟူသကိးယတၢ်တဲသ့ၣ်တဖၣ်လီၤ. တၢ်အဲၣ် မနုၤတၢ်အဲၣ်လဲၣ်နီၤ, ပကစၢ်ယ့ၣ်ၡူးခရံာ်တၢ်အဲၣ်လၢအဝဲအဲၣ်ဆိပှၤနီၤ, ခဲအံၤယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယဒီပုၢ်ဝဲၢ်လၢအိၣ်ဒီးတၢ်သူၣ်အုးသးအုးသ့ၣ်တဖၣ်နီၤ, ကဒိးန့ၢ်ဝဲတၢ်သူၣ်ခုသးခုအဂီၢ်န့ၣ်နီၤ, ယအဲၣ်ဒိးဟ့ၣ်ဝဲတၢ်သးခုနီၤ, လၢသုမ့ၢ်နၢ်ဟူဘၣ် ယတၢ်ဟ့ၣ်ဂံၢ်ဟ့ၣ်ဘါန့ၣ်နီၤ, ကကဲထီၣ်န့ၢ်သုတၢ်သးခု သုတၢ်သးမုာ် လၢကလဲၤခီဖျိဒံးခါဆူညါလၢသုတၢ်အိၣ်မူအပူၤ လၢသုကဘၣ်လဲၤခါဆူညါန့ၣ်နီၤ, ကစၢ်ယ့ၣ်ၡူးခရံာ်ကဟ့ၣ်သုတၢ်သးခုနီၤ. ယိၤဟၣ်အဆၢဒိၣ် 14 အဆၢဖိ 6 တဲပှၤဒ်လဲၣ်, ယ့ၣ်ၡူးစံးဝဲဒၣ်, ယဲဒၣ်အံၤ ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်နီၤ. ပကစၢ်ယ့ၣ်ၡူးခရံာ်အဝဲကဲထီၣ်ဝဲကျဲတၢ်မူလၢပဂီၢ်နီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ် ပမၤတၢ်ဂ့ၤဖဲလဲၣ်ပမၤသနာ်က့န့ၣ် ပတန့ၢ်ဘၣ်တၢ်ဂ့ၤဘၣ်, ပတန့ၢ်ဘၣ်တၢ်မူအထူအယိာ်ဘၣ်, ပမၤတၢ်ဂ့ၤလဲၤကူၣ်နာ်က့န့ၣ် ပတမၤန့ၢ်ဝဲတၢ်အီၣ်က့ၤခီၣ်က့ၤအကျဲလၢပကက့ၤဆူပပၢ်အိၣ်ဘၣ်နီၤ. မ့ၢ်လၢကစၢ်ယ့ၣ်ၡူးခရံာ်ဂ့ၤဝဲ, ကစၢ်ယ့ၣ်ၡူးခရံာ်ဟဲကဲထီၣ်ကျဲ, ကစၢ်ယ့ၣ်ၡူးခရံာ်ဟဲအဲၣ်ဆိပှၤ လၢအဝဲတူၢ်သံတူၢ်ဟါမၢ်သးလၢသ့ၣ်ဖျၢၣ်ထူၣ်စုညါလၢစိၤဝဲပတၢ်ဒဲးဘး, စိၤဝဲပတၢ်ဆူးတၢ်ဆါ ပတၢ်ကီတၢ်ခဲအဃိနီၤ, ပသ့ၣ်ညါက့ၤဝဲကျဲတဘိအံၤန့ၣ်နီၤ, ပသးပှဲၤပှဲၤဒီးတၢ်သးခုလီၤနီၤ. သးခုဒိၣ်မးလၢကစၢ်ယ့ၣ်ၡူးခရံာ်တၢ်အဲၣ်အဃိလီၤနီၤ. တကးဘၣ်အမဲာ်ညါန့ၣ်နီၤ, ပကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲန့ၣ် ဖဲအဝဲဟဲမၤတၢ်လၢပဂီၢ် ဟဲတူၢ်သံအသးနီၤ, ပျၢ်ထီၣ်အသးလၢသ့ၣ်ဖျၢၣ်ထူၣ်စုညါလၢဝံၤ စ့ၢ်ကီးဖဲကက့ၤအဆၢကတီၢ်စ့ၢ်ကီးဟ့ၣ်က့ၤပှၤအသးဖိတဖျၢၣ်, သးစီဆှံလၢမ့ၢ်ပၢ်အသးန့ၣ်နီၤ, အဝဲဟ့ၣ်ပှၤလၢပကမၤန့ၢ်ဒီးပကဒိးန့ၢ်တၢ်သးခုနီၤ. ဖဲန့ၣ် ဖဲ 1 ကရံၣ်သူး အဆၢဒိၣ် 12 ဆၢဖိ 1 အဝဲတဲဝဲဒ်လဲၣ်နီၤ, ယဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်နီၤ. အဝဲအံၤမ့ၢ်ဝဲဒၣ် စီၤပီလူးနီၤ, စီၤပီလူး ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကရံၣ်သူးဖိတဖၣ်အခံလီၤနီၤ. မုၢ်မဆါတနံၤညါအံၤစ့ၢ်ကီးနီၤ, လံာ်ကစၢ်ယွၤအကလုၢ်ကထါသိၣ်လိပှၤ ဘၣ်ဃးလၢ 1 ကရံၣ်သူး အဆၢဒိၣ် 12 ဆၢဖိ 1 ဒီးသရၣ်သမါလၢပနၢ်ဟူဘၣ်လၢအစံၣ်တဲၤတဲလီၤတၢ်လၢပမၤလိမ့ၢ်ဂ့ၤခဲလၢာ်နီၤ, သးအတၢ်ဟ့ၣ်တဖၣ်မ့ၢ်ဝဲတၢ်လုၢ်ဒိၣ်ပှ့ၤဒိၣ် လၢမုၢ်မဆါတနံၤညါလၢပကသ့ဒီးစိာ်မူစိာ်ဂဲၤက့ၤအီၤအဂီၢ်လီၤနီၤ. ပမ့ၢ်မၤန့ၢ်က့ၤဝဲသးအတၢ်ဟ့ၣ်လၢပမ့ၢ်မၤသကိးတၢ်ဒီး ယွၤအသးစီဆှံဒီး တၢ်ပသးခုန့ၣ်ကဒိၣ်ထီၣ်ဝဲနီၤ, ပတၢ်သးခုန့ၣ်ကမုာ်ဝဲ, ပထိၣ်သတြီၤက့ၤလၢဟီၣ်ခိၣ်အတၢ်မုာ် ဒီးသးအတၢ်မုာ်န့ၣ်တဒ်သိးလၢၤဘၣ်, သးအတၢ်မုာ်တဖျၢၣ်န့ၣ်လၢပှဲၤဝဲနီၤ. ဖဲပဘၣ်အိၣ်ဒီးတၢ်ဘၣ်ယိၣ် တၢ်ဘၣ်ဘှီ တၢ်သူၣ်တမုာ်တၢ်သးတမုာ်အခါ သးတဖျၢၣ်လၢအမ့ၢ်ကစၢ်ယွၤအသးန့ၣ်မ့ၢ်နီၤ, ပကတိၤတၢ်ဒီးအဝဲဟ့ၣ်က့ၤပှၤတၢ်သးခူၣ်တလ့ၢ် ဟ့ၣ်ပှၤတၢ်သူၣ်မုာ်တၢ်သးမုာ်, ဖဲန့ၣ် ပထိၣ်သတြီၤလၢဟီၣ်ခိၣ်အတၢ်အဲၣ် ဟီၣ်ခိၣ်အတၢ်သးမုာ်တသ့ဘၣ်နီၤ. မ့ၢ်ဝဲကစၢ်ယွၤသုးကျဲၤကတဲာ်ကတီၤတၢ်လၢပဂီၢ်အဃိန့ၣ် ပစံးဘျုးအီၤတလၢာ်လၢၤဘၣ်နီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဖဲကတိၤဒိအဆၢဒိၣ် 2 အဆၢဖိ 5 န့ၣ်မ့ၢ်နီၤ, နမ့ၢ်ဃုအီၤဒ်ကျိၣ်ဧိၤစ့ဧိၤအသိး, ဒီးဃုအီၤဒ်တၢ်လုၢ်ဒိၣ်ပှ့ၤဒိၣ်အူခူသူၣ်အသိးန့ၣ်ဒီး, နကနၢ်ပၢၢ်တၢ်ပျံၤယွၤ, နကထံၣ်န့ၢ်တၢ်သ့ၣ်ညါယွၤလီၤ. ဒီပုၢ်ဝဲၢ်ဧၢနီၤ, ယတၢ်အိၣ်မူအပူၤကွံာ် အနံၣ်တဖၣ်အနံၣ်န့ၣ်နီၤ, ယကဲထီၣ်ပှၤစူၢ်က့ၤနာ်က့ၤတၢ်ပှၤခရံာ်ဖိန့ၣ် မံၤဒၣ်ပှၤခရံာ်ဖိလီၤ. ယတသ့ၣ်ညါဝဲဒၣ်လၢ ကစၢ်ယွၤအသးစီဆှံတဖျၢၣ်လၢကဆှၢယတၢ်အိၣ်မူ လၢကတိၤတၢ်ဒီးယၤဘၣ်နီၤ. ဘၣ်မနုၤလဲၣ်, မ့ၢ်လၢယကဲထီၣ်ပှၤခရံာ်ဖိယိယိလီၤနီၤ, ကဲထီၣ်ပှၤယိယိနၢ်ပၢၢ်တၢ်နီတမံၤဘၣ်နီၤ, တူၢ်လိာ်နာ်ကစၢ်ယ့ၣ်ၡူးခရံာ် နာ်ကစၢ်ယွၤဘၣ်ဆၣ်န့ၣ်နီၤ, သးစီဆှံတဖျၢၣ်န့ၣ် လၢကကတိၤတၢ်ဒီးအီၤ, လၢကလဲၤတၢ်ဒီးအီၤ, လၢအဝဲကတိၤတၢ်ဒီးပှၤ, လၢအဝဲဟ့ၣ်ဒုးသ့ၣ်ညါပှၤတၢ်နာ်က့န့ၣ် ပတသ့ၣ်ညါဘၣ်အဃိ ပတနၢ်ပၢၢ်တၢ်နီတမံၤဘၣ်နီၤ. ယွၤတဂၤန့ၣ် အဲၣ်တခီတၢၤဝဲပှၤဒ်န့ၣ်နီၤ, ကစၢ်ယ့ၣ်ၡူးခရံာ်အဲၣ်တခီတၢၤဝဲပှၤန့ၣ်နီၤ, အဲၣ်အဲၣ်အဲၣ်တုၤဒၣ်လဲာ်နီၤ, အဝဲမိၢ်က့ၤပှၤမ့ၢ်နီၤ, အဝဲမိၢ်က့ၤပှၤလၢ တၢ်တီတၢ်လိၤတုၤဒၣ်လဲာ်လၢ ပဟဲအိၣ်ဘၣ်လၢကီၢ်အမဲရကၤဒီး ပသ့ၣ်ညါက့ၤဝဲတၢ်မ့ၢ်တၢ်တီန့ၣ်နီၤ, တၢ်မ့ၢ်တၢ်တီန့ၣ် မၤထူၣ်ဖျဲးထီၣ်က့ၤဝဲပှၤအဃိသတးန့ၣ်နီၤ, ပစံးဘျုးအီၤတလၢာ်ဘၣ် တုၤဒၣ်လဲာ်နီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ယဒီပုၢ်ဝဲၢ်လၢ တသ့ၣ်ညါဝဲ ယွၤအသးစီဆှံအတၢ်ပၢဆှၢသ့ၣ်တဖၣ်နီၤ, အတၢ်နဲၣ်ဝဲကျဲနီၤ, ကစၢ်ယ့ၣ်ၡူးခရံာ် အဝဲမ့ၢ်ကျဲတၢ်မူလီၤ. ဘၣ်ဆၣ်န့ၣ် ပတသ့ၣ်ညါအီၤခဲလၢာ်ဘၣ်နီၤ, မ့ၢ်သုဝဲဒုးသုကသ့ၣ်ညါ, မ့မ့ၢ်ယၤန့ၣ် အပူၤကွံာ်ယတသ့ၣ်ညါခဲလၢာ်လီၤတံၢ်ဘၣ်နီၤ. မုၢ်တနံၤတုၤလၢအဝဲမူက့ၤယၤ ယအိၣ်လၢကီၢ်ပယီၤနီၤ, အိၣ်လၢယိၤကီၢ်နာ်က့န့ၣ် တနၢ်ပၢၢ်ဘၣ်နီၤ, တသ့ၣ်ညါဘၣ်, မူၤယၤရုၢ်ရုၢ်လီၤ ယတနၢ်ပၢၢ်ဘၣ်, ကတိၤတၢ်ဒီးယၤ ယတနၢ်ပၢၢ်ဘၣ်, တၢ်လီၣ်ဖျါ ယတနၢ်ပၢၢ်ဘၣ်နာ်က့န့ၣ် တုၤလၢယဟဲအံၤမး ယဂံၢ်ထီၣ်က့ၤဝဲဒၣ် ကစၢ်ယွၤအတၢ်ဆိၣ်ဂ့ၤနီၤ, ယွၤအသးစီဆှံတၢ်လီၣ်ဖျါတဖၣ်န့ၣ်ဒီး ယသ့ၣ်ညါက့ၤဝဲဒၣ် ကတိၤတၢ်ဖဲန့ၣ်နီၤ, သိၣ်လိယၤဖဲန့ၣ်နီၤ, ယဖးကလုၢ်ကထါဖဲန့ၣ် ကတိၤတၢ်ဒီးယၤဖဲန့ၣ် ယသ့ၣ်ညါအါထီၣ်က့ၤဝဲဒၣ် ယစံးဘျုးအီၤတလၢာ်လၢၤဘၣ်နီၤ, ယသးပူၤန့ၣ်ပှဲၤဒီးတၢ်သးခုလီၤမ့ၢ်နီၤ. ယထိၣ်သတြီၤက့ၤဝဲစးထီၣ်န့ၣ်ဖဲန့ၣ်နီၤ, ယထိၣ်သတြီၤက့ၤဝဲဒၣ် ဟီၣ်ခိၣ်အတၢ်အဲၣ် ဒီးကစၢ်ယွၤအတၢ်အဲၣ်နီၤ, ကစၢ်ယွၤအတၢ်အဲၣ်န့ၣ်နီၤ တလီၤတဲာ်တဝဲနီတဘျီဘၣ်နီၤ, ပမ့ၢ်တလၢတပှဲၤဘၣ်ဆၣ်သနာ်က့န့ၣ် အဝဲတပာ်လီၤတဲာ်ဘၣ်ဘၣ်, အဝဲကၠီၤကဖီထီၣ်က့ၤပှၤတစဲးဘၣ်တစဲး, ကဆိကမိၣ်ဒၣ်ဝဲလီၤ. ယဖိတဂၤအံၤ ယပာ်အီၤလၢကီၢ်ပယီၤအခါ အဝဲတနၢ်ပၢၢ်ဝဲဘၣ်နီၤ, အဃိသတးဆၢထၢၣ်လၢဒုက္ခသည်, ဆၢထၢၣ်လၢယိၤကီၢ်သနာ်က့ တနၢ်ပၢၢ်ဒံးဘၣ်နီၤ, အဃိသတးန့ၣ် အဝဲဘၣ်ဆၢထၢၣ်ဒီးဝဲဒၣ်လၢကီၢ်လၢဖဲအိၣ်ခဲအံၤနီၤ, အဃိသတးန့ၣ်မးနီၤ ပသ့ၣ်ညါက့ၤဝဲဒၣ်နီၤ, ပဃုဒီးပသ့ၣ်ညါဒီးပမၤလိနီၤ, ဒီးပသံကွၢ်ဒီးပဖး, ဖဲန့ၣ်ပသ့ၣ်ညါက့ၤဝဲဒၣ်လၢ ပမ့ၢ်ဃုအီၤဒ်သိးကျိၣ်အိၣ်စ့အိၣ်ထူအိၣ်လွဲအိၣ်အသိးမးဒီး ပကသ့ၣ်ညါတၢ်ပျံၤယွၤနီၤ, အဝဲကတဲပှၤလီၤနီၤ. အဃိသတးန့ၣ် လံာ်စီဆှံဒ်အဝဲတဲဝဲအသိးန့ၣ် အဝဲမၤဝဲလၢပှဲၤဝဲဒၣ်လၢပဂီၢ်လီၤနီၤ. စံးထီၣ်ပတြၢၤ အဆၢဒိၣ် 99, စံးထီၣ်ပတြၢၤအဆၢဒိၣ် 139 အဆၢဖိ 1 ဒီး 3 န့ၣ် အဝဲတဲပှၤဒ်လဲၣ်. ယွၤဧၢ, ဃုကွၢ်ထံယၤလၢနသ့ၣ်ညါယၤလီၤ. နနၢ်ပၢၢ်ယတၢ်ဆိကမိၣ်လၢနအယံၤလီၤ. ယကျဲဒီးယမံလီၤအလီၢ်န့ၣ် နကွၢ်နီၣ်, ဒီးနသ့ၣ်ညါယကျဲဧိၤကပိၤခဲလၢာ်လီၤ. ပမုၢ်နံၤဒီးပဆၢကတီၢ်လၢပတၢ်လဲၤခီဖျိခဲလၢာ်န့ၣ် ပတသ့ၣ်ညါလီၤပသးဘၣ်နီၤ. ဘၣ်ဆၣ်န့ၣ် ကစၢ်ယွၤန့ၣ်ကွၢ်ပှၤထီဘိလီၤ. ဖိတဂၤအံၤနီၤ, တအဲၣ်ဒိးလၢပကတုၤလၢတၢ်ဟးဂီၤဘၣ်နီၤ, တအဲၣ်ဒိးလၢပကလဲၤလၢတၢ်လ့ပစီအကျါဘၣ်, တအဲၣ်ဒိးလၢပကဘၣ်နးဘၣ်ဖှီၣ်ဘၣ်နီၤ. အဝဲအဲၣ်ဘၣ်ပှၤ, အဝဲမူက့ၤပှၤ တဘျီဘၣ်တဘျီ, တဘျီဘၣ်တဘျီ, တၢ်လီၢ်တတီၤဘၣ်တတီၤ, တတီၤဘၣ်တတီၤန့ၣ် တုၤဒၣ်လဲာ်လၢ အဝဲမူပှၤတုၤလၢပကသ့ၣ်ညါအီၤရှဲရှဲဖျါဖျါအဂီၢ်နီၤ. အဝဲတၢ်အဲၣ်ဝဲအံၤန့ၣ်နီၤ မ့ၢ်တၢ်အဲၣ်တခါလၢအလုၢ်ဒိၣ်ပှ့ၤဒိၣ်ဝဲ လၢပကဘၣ်အိၣ်မူဒီးမၤလၤကပီၤအီၤန့ၣ် အလီၢ်အိၣ်ဝဲသပှၢ်ကတၢၢ်လီၤနီၤ. အဝဲအံၤမ့ၢ် လံာ်စီဆှံအဆၢတခါလၢကဲထီၣ်ဝဲတၢ်ဘျုးတၢ်ဖှိၣ်လၢယဂီၢ်ဒိၣ်မးန့ၣ်လီၤနီၤ. ဖဲစံးထီၣ်ပတြၢၤအဆၢဒိၣ် 103 အဆၢဖိ 8 န့ၣ်နီၤ အဝဲတဲဝဲဒ်လဲၣ်နီၤ, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ် ဒီးသးဒိၣ်ထီၣ်ကီဒီးအဘျုးအဖှိၣ်အိၣ်အါမးလီၤနီၤ. ကစၢ်ယွၤတဂၤအံၤမ့ၢ်နီၤ အဝဲအဲၣ်ပှၤနီၤ, အဝဲသူၣ်အိၣ်သးအိၣ်ပှၤနီၤ. အမ့မ့ၢ်လၢအတၢ်သးဒိၣ်ဟီန့ၣ်မ့ၢ် လၢပဂီၢ်န့ၣ်ကီမး, အဝဲသးဒိၣ်ဒၣ်တချ့ဘၣ်နီၤ. မ့မ့ၢ်ပဝဲပှၤဟီၣ်ခိၣ်ဖိန့ၣ် တၢ်သူၣ်ဒိၣ်တၢ်သးဖျိးန့ၣ် ဟဲထီၣ်ဆိဝဲနီၤ. မ့မ့ၢ်ကစၢ်ယွၤတမ့ၢ်ဒ်န့ၣ်ဘၣ်နီၤ, အဝဲအဲၣ်ပှၤ အဝဲမူက့ၤပှၤ ဒီးဟ့ၣ်လီၤပှၤလၢအဖိခွါ, အဖိခွါဘၣ်ဟဲတူၢ်သံသးလၢပဂီၢ်မ့ၢ်နီၤ. အဝဲပှ့ၤက့ၤပှၤလၢအသွံၣ်စီဆှံလၢအဖိခွါအသွံၣ်ဝဲအံၤမ့ၢ်နီၤ, တမ့ၢ်တၢ်ခီလီခီလီဘၣ်, လၢပကတုၤလၢတၢ်အုၣ်က့ၤခီၣ်က့ၤအကျဲနီၤ, လၢပကအိၣ်ဘၣ်တၢ်မုာ်တၢ်ခုၣ်အကျဲလီၤ. အဝဲတအဲၣ်ဒိးဆှၢပှၤလၢရၤဘၣ်. မ့မ့ၢ်မုၣ်ကီၤလံၢ်န့ၣ် အဝဲကဟ့ၣ်ပှၤတၢ်သးဒ့ဒီလီၤနီၤ. ဖဲပထီၣ်ကၠိမ့ၢ်ဂ့ၤ, ပမၤလိကလုၢ်ကထါမ့ၢ်ဂ့ၤ, ဒီးဖဲပလဲၤဒၣ်လၢတၢ်မ့ၢ်တၢ်တီအကျဲန့ၣ်နီၤ, တၢ်သးဒ့ဒီန့ၣ်ကဟဲထီၣ်ဝဲနီၤ. ပမ့ၢ်နၢ်ဟူထီၣ်ဘၣ် တၢ်ကတိၤလၢတၢ်သးဒ့ကဟဲမၤဒ့ဒီပှၤတခါန့ၣ် ပသးန့ၣ် ဒ့ဒီလံနီၤ. အီၤမ့ၢ်မ့ၢ်ဧါတၢ်အံၤနီၤ, အီၤတၢ်အံၤဒီးမ့ၢ်အနီၢ်ကီၢ်ဧါနီၤ, မ့ၢ် ကစၢ်ယွၤသိၣ်လိဝဲတၢ်မ့ၢ်တၢ်တီတခါအံၤနီၤ, ပှၤတဂၤမ့ၢ်တဲလၢအသီတမျိုး ပသးကလဲၤပာ်လီၤနီၤ. မုၣ်ကီၤလံၢ်န့ၣ်ကဟဲမၤဒ့ဒီပှၤလၢကျဲကလုာ်ကလုာ်လီၤ. သနာ်က့န့ၣ်နီၤ ကစၢ်ယွၤကလုၢ်ကထါန့ၣ် တမၤဒ့ဒီပှၤဘၣ်နီၤ, ဟ့ၣ်ပှၤတၢ်သးခုလီၤ. မ့ၢ်တုၤလၢပသ့ၣ်ညါက့ၤအီၤလံဘျီန့ၣ် ပှၤမ့ၢ်ဟဲတဲနာ်က့န့ၣ် အဝဲတဒ့ဒီလၢၤဘၣ်နီၤ. ယသ့ၣ်ညါဘၣ်လၢယွၤန့ၣ် အမၤဂ့ၤယၤဒ်န့ၣ်လီၤနီၤ. ပှၤမ့ၢ်ဟဲတဲနာ်က့ ပသးတဒ့ဒီလၢၤဘၣ်, ပကဘၣ်သုးဘူးက့ၤအသးအါထီၣ်, ဒီးပကဘၣ်လူၤက့ၤအကလုၢ်ကထါအါထီၣ်နီၤ, ပကဃုအီၤအါထီၣ်န့ၣ် ပသးကတံၢ်အါထီၣ်ဒီး ပကဒိးန့ၢ်တၢ်ထူၣ်ဖျဲးအါထီၣ်, ပကဒိးန့ၢ်တၢ်သးခုအါထီၣ်သပှၢ်ကတၢၢ်လီၤနီၤ. ဒီးဖဲပတၢ်သးဒ့ဒီအခါန့ၣ် ပမ့ၢ်ဆိးက့ၤပလီၢ်ခံဒီးနီၤ, အဝဲဒၣ်ပကလဲၤဝဲဆူတၢ်ဟးဂီၤတဂၤအိၣ်လီၤနီၤ. တၢ်ဟးဂီၤတဂၤန့ၣ် ကအိၣ်ဒီးတၢ်သူၣ်ခုသးခုလၢပဂီၢ်လီၤ. အဃိသတးန့ၣ်နီၤ ဒီပုၢ်ဝဲၢ်ဧၢ, ဖဲနအိၣ်ဒီးတၢ်သးဒ့ဒီအခါန့ၣ် ဆိးနလီၢ်ခံတဂ့ၤနီၤ. ဖဲနအိၣ်ဒီးတၢ်သးဒ့ဒီအခါန့ၣ် သုးဘူးနသးလၢကစၢ်ယွၤအကလုၢ်ကထါနီၤ, အဝဲကဆီၣ်တခူထီၣ်နၤ, ဒီးအဝဲကဟ့ၣ်ဂံၢ်ဟ့ၣ်ဘါနၤနီၤ, အဝဲကမၤလၢပှဲၤက့ၤနတၢ်လိၣ်ဘၣ်လီၤ. တၢ်သူၣ်အုးသးအုးလၢအဘၣ်နၤန့ၣ်နီၤ, တလိၣ်သးကိၢ်တဂ့ၤ, ဟဲက့ၤဆူကစၢ်ယ့ၣ်ၡူးခရံာ်, လၢအမ့ၢ်ဝဲကျဲတၢ်မူတဂၤအံၤနီၤ, အဝဲကစိာ်ကဖီထီၣ်က့ၤနၤနီၤ, အဝဲကသိၣ်လိနၤလၢအကလုၢ်ကထါတတီၤဘၣ်တတီၤ, ဒီးနကန့ၢ်က့ၤဝဲတၢ်ထူၣ်ဖျဲး, နကန့ၢ်က့ၤတၢ်သးခုလီၤနီၤ. ယၤအံၤလၢအပူၤကွံာ်န့ၣ်နီၤ, ယတၢ်အိၣ်မူ ယသးဒ့ဒီဆူၣ်မး, တၢ်တခါခါမ့ၢ်ဟဲဘၣ်သဂၢၢ်ယၤ ယအိၣ်ဒီးတၢ်သးဒ့ဒီနီၤ, တုၤဒၣ်လဲာ်ယအိၣ်လၢသးလီၤတၢ်ဆါနီၤ, အဝဲဒၣ်နလိတၢ်ဆါနီၤ, ဘၣ်ဆၣ်မုၢ်တနံၤလၢ ကစၢ်ယ့ၣ်ၡူးခရံာ် မၤထူၣ်ဖျဲးထီၣ်က့ၤယၤ ယသ့ၣ်ညါန့ၣ်နီၤ, ယထူၣ်ဖျဲးထီၣ်ဒီးယသးန့ၣ် စဲဘူး တုၤဒၣ်လဲာ်န့ၣ် တၢ်တခါလၢဘၣ်ယၤမ့ၢ်နုာ်န့ၣ် ယဘၣ်ဟဲက့ၤဝဲဒၣ်လၢအခီၣ်ထံး, ဒီးယဘၣ်ကတိၤတၢ်ဒီးအီၤ, ယဘၣ်ဖးကလုၢ်ကထါ တဘျီဃီန့ၣ် တၢ်သးခုန့ၣ်ဟဲအိၣ်ထီၣ်ဒီးယၤနီၤ, မ့ၢ်ဝဲတၢ်သူၣ်ခုသးခု မ့ၢ်ဝဲတၢ်လီၤလိၢ်လီၤလးတခါလၢယဂီၢ်မးနီၤ. လၢညါဘီၣ်ခါခဲလၢယသးပှၢ်ထီၣ်တဘျီနီၤ, ယသးခုဒိၣ်ဘၣ်ဒၢလၢယဒိးန့ၢ်ဘၣ်က့ၤကစၢ်ယ့ၣ်ၡူးခရံာ်တၢ်မ့ၢ်တၢ်တီ လၢအဝဲမၤထူၣ်ဖျဲးထီၣ်ယၤအဃိလီၤ. ယစံးဘျုးက့ၤ ယွၤအကလုၢ်ကထါဒီးစံးဘျုးက့ၤ ဒီပုၢ်ဝဲၢ်ကိးနံၤနီၢ်ဂၤဒဲးလၢသုမ့ၢ်နၢ်ဟူဘၣ် ယတၢ်ဟ့ၣ်ဂံၢ်ဘါအံၤန့ၣ်နီၤ, ယနာ်လၢကကဲထီၣ်န့ၢ်သုတၢ်ဂံၢ်တၢ်ဘါဒ်သိးယန့ၢ်ဘၣ်အသိးစ့ၢ်ကီးလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤသုဝဲကိးနံၤနီၢ်ဂၤဒဲးတက့ၢ်. တၢ်ဘျုး.